Hello တံၤသကိးကိးဂၤဒဲးနီၤ, ကဘီယူၤကဘီ ဟဲလီၤဘၣ်ဒၣ်ဝံၤဟဲက့ၤဒီး ယကွၢ်လီၤ video တခါ လၢပှၢ်ပှၢ် ပဖိသၣ်ကျဲအီၣ်မ့ၤတၢ်တိၢ်နီတမံၤဘၣ်. ယထံၣ်လၢညါလံမး video ခါ ယ share ဝံၤဘျီလံ, ဒီးယကွၢ်ကဒါက့ၤမုၢ်က, ယကွၢ်လၢညါယသးဘၣ်ဒိဘျီလံ, ဒီးယကကွဲးဒၣ်သးဝဲ ယကွဲးတဘၣ်ဘၣ်, ယကွဲးတဘျီတဘျီခီ ယကွဲးန့ၣ်တန့ၢ်ဘၣ်မး, ဘၣ်ဒီး ယကွၢ်တဟါညါဒီး ယဆိကမိၣ်ဒၣ်, ဘၣ်န့ၣ် ယသးတၢ်ဆိကမိၣ် ခီပညီတၢ်အိၣ်မူတဖျၢၣ် ပလဲၤခီဖျိဘၣ်, ပလဲၤခီဖျိဘၣ် ပလဲၤခီဖျိဘၣ် နာ်က့တနာ်ထဲဘၣ်, နာ်က့န့ၣ်ဒီး တုၤလၢပအိၣ်မူဘၣ်, တၢ်ပအိၣ်ဘၣ်လၢတၢ်ဘီၣ်တၢ်ညီလီၤ ပတၢ်ပာ်လုၢ်ပာ်ပှ့ၤသ့ၣ်တဖၣ်, ဒီးတၢ်သးဝံၣ်တယုၢ်အီၤန့ၣ် ယအဲၣ်ဒိးကွဲးဝဲဒၣ်လၢ ခီပညီထုးဖျါထီၣ်က့ၤဝဲဒၣ် တၢ်တခါလၢ ပဆိကမိၣ်လၢအလုၢ်အပှ့ၤဘၣ်ဆၣ်သနာ်က့အလုၢ်အပှ့ၤဖးဒိၣ်န့ၣ်, ထုးဖျါထီၣ်ယဲန့ၣ်မ့ၢ်ယဲဒီး ပဒုး ပဟ့ၣ်ဂံၢ်ဟ့ၣ်ဘါလီၤသးယဲဒီး ပဖိသ့ၣ်တဖၣ် ကွၢ်တၢ်သ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါဒီး ကကဲထီၣ်ဝဲတၢ်ဂံၢ်တၢ်ဘါတခါလၢအဂီၢ်အဃိန့ၣ်နီၤ ကွဲးဒၣ်သးဝံၣ်ဖိတဆၢနီၤ ကနၣ်ဝဲ ပဝဲတခီပအီၣ်လိာ်ကွံ, မ့ၢ်ကွၢ်တရံးက့ၤပလီၢ်ခံ, ပဒီပုၢ်ဝဲၢ်ဘၣ်ဃ့တမှံ, ဘၣ်အီၣ်မ့ၤဒီးထံဝၣ်ဆံးဆံး, အီၣ်မ့ၤဒီးထံဝၣ်ဆံးဆံး, ကသူၣ်တအိၣ်နီတမံၤ, လီၤသးကညီဒိၣ်မး ပပှၤကလုာ်တဖၣ်အတၢ်အိၣ်မူအံၤ ပဝဲတခီပအီၣ်ဘၣ်လံ, ကသူဝံၤလံတဝံၤဒံး, ပတတိသတြီၤပတၢ်အိၣ်မူ, ကွၢ်ကဒါက့ၤပလီၢ်ခံ, ပအီၣ်မ့ၤဒီးဆီဒံး, တၢ်ဘျုးဒိၣ်မးပတအဲၣ်ဒိးစံး, မ့မ့ၢ်တခီပတဲလၢပဖီခိၣ် ပဘၣ်အီၣ်မ့ၤဒီးဆီဒံး အံသးတဖျါအလုၢ်အပှ့ၤအိၣ်ဆံးအါ, sorry sorry အံသးတဖျါဘၣ်, ဆီဒံးတဖျါအလုၢ်အပှ့ၤအိၣ်ဆံးအါ အံသးတဆှီအလုၢ်အပှ့ၤအိၣ်ဆံးအါ, video file တခါအံၤ ပကွၢ်ပမ့ၢ်ဆိကမိၣ်ထံဆိကမိၣ်ဆး, လၢပဂီၢ်အံသးဆီဒံးအလုၢ်ပှ့ၤကအိၣ်ဒံးဝဲဒၣ် ဆီဒံးတဖျါအလုၢ်အပှ့ၤအိၣ်ဆံးအါ, အံသးတဆှီအလုၢ်အပှ့ၤအိၣ်ဆံးအါ, video file တခါအံၤ ပကွၢ်ပမ့ၢ်ဆိကမိၣ်ထံဆိကမိၣ်ဆး, လၢပဂီၢ်အံသးဆီဒံးန့ၣ် အလုၢ်အပှ့ၤကအိၣ်ဝဲဒၣ် လၢပဂီၢ်အံသးဆီဒံးန့ၣ် အလုၢ်အပှ့ၤကအိၣ်ဝဲဒၣ်. မ့ၢ်သးဝံၣ်လၢ မ့ၢ်သးဝံၣ်အါထီၣ်တစဲးဖိန့ၣ်ဒ် ပဝဲပအိၣ်ပဝဲလၢကီၢ်ချၢတဖၣ် ဆီဒံးတဖျၢၣ်မိၢ်ဒီးဖိမ့ၢ်ဘၣ်နီၣ်လိာ်သး လီၤတံၢ်လီၤမိၢ်ဒီးဖိကဟးသဒါ ကစံးဝဲဒၣ်ဝၤတဂၤအံၤတကျၢၤသံဘၣ်. ပဝဲလၢပအိၣ်ပဝဲလၢကီၢ်ချၢတဖၣ် ဆီဒံးတဖျၢၣ်မိၢ်ဒီးဖိမ့ၢ်ဘၣ်နီၣ်လိာ်သး လီၤတံၢ်လီၤမိၢ်ဒီးဖိန့ၣ်ကဟးသဒါ ကစံးဝဲပၢ်တဂၤအံၤတကျၢၤသံဘၣ်. ကစံးဝဲဝၤတဂၤအံၤတကျၢၤသံဘၣ်. တၢ်ပၢၢ်ဆၢန့ၣ်ကဃ့ဒံးဝဲနါဖၠါစၢ်. အဃိန့ၣ် ပမ့ၢ်ကွၢ်တရံးက့ၤတၢ်အိၣ်မူန့ၣ် ပမ့ၢ်ထုးထီၣ်က့ၤဆီဒံးတခါအလုၢ်အပှ့ၤနီၢ်နီၢ်န့ၣ် မိၢ်ဒီးဖိ, ဖိမိၢ်မ့ၢ်အီၣ်ဘၣ်တၢ်နးနးကျံၤကျံၤနာ်က့န့ၣ် တနီၤနီၤန့ၣ် အဝဲဒၣ်အဲၣ်ကျိၣ်အဲၣ်စ့မး ပကတဲမး ပှၤကညီတနီၤန့ၣ် အဲၣ်ကျိၣ်အဲၣ်စ့ မ့ၢ်အခီပညီန့ၣ် တၢ်အီၣ်မ့ၢ်တအိၣ်ဘၣ်စံးဝဲဒၣ်လၢအခီပညီန့ၣ် တနီၤနီၤန့ၣ် ဃ့အဝၤဖၠၣ်စးပာ်တ့ၢ်ကွံာ် ဒီးဖိတနီၤနီၤန့ၣ် အခီပညီန့ၣ် ဒိၣ်ထီၣ်လၢတၢ်မုာ်တၢ်ခုၣ်, တၢ်မုာ်တၢ်ခုၣ်အထံအကီၢ်ဘၣ် အခီပညီ အိၣ်ဘၣ်မုာ်အိၣ်ဘၣ်ခုၣ်ဘၣ် သ့ဖံးသ့မၤဘၣ် ကဲသိး အီၣ်ဘၣ်မ့ၢ်တဂ့ၤအီၤန့ၣ် အခီပညီန့ၣ် အဲၣ်ဒိးပာ်ကမူၣ်ဒ့ၣ်ပာ်ကမၣ် အိၣ်မးတနီၤနီၤန့ၣ် ဘၣ်ဆၣ်နာ်က့ဒီး တၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ် ပအဲၣ်ဒိးတဲလၢ ပကဟံးန့ၢ်က့ၤဝဲဒၣ် ပကွၢ် video file တခါဒီး ပကဟံးန့ၢ်က့ၤတၢ်ဂံၢ်တၢ်ဘါ ပကထုးထီၣ်က့ၤ တၢ်အလုၢ်အပှ့ၤသ့ၣ်တဖၣ်ဒီး ပမ့ၢ်ပၢလၢပသးပူၤန့ၣ် ပဟံၣ်ဖိဃီဖိန့ၣ် ကမၤသးလဲၣ်, ကမုာ်ခုၣ်ထီဘိလီၤ. ပတထံၣ် ခီပညီန့ၣ် ပတၢ်ထံၣ်ဆံးလီၤသး ပကွၢ်တၢ်ကွၢ်ထံၣ်လိာ်သးတၢ်ကမၣ် ဟံးလီၤသးတၢ်ကမၣ်ဒီး ကဲထီၣ်တၢ်တ့ၢ်မ့ၢ်တ့ၢ်ဖးန့ၣ် ယနာ်လၢအိၣ်ဝဲတသ့ဘၣ်န့ၣ်လီၤ. အဃိန့ၣ်ဒီး ယဟံးန့ၢ်တၢ် ယကွၢ် video file တခါဒီး ယကွဲးဟ့ၣ်ဂံၢ်ဘါဒီး ပကတဲလဲၣ် ယကွဲးဟ့ၣ်ဂံၢ်ဟ့ၣ်ဘါလိာ်သး ဒီးတဘျီတခီၣ်န့ၣ် ပကွၢ်ဝံၤဒီးဝံၤလီၤန့ၣ် ပတဟံးန့ၢ်တၢ်လုၢ်အပှ့ၤဘၣ်ဒီး ဒ်သိးယၤတဂၤဟီဒီး ခီပညီဒ်ယကွဲးတၢ်သးဝံၣ် ယသူအသးအိၣ်ကွဲးတၢ်သူၣ်ဝံၣ်သးဆၢဒီး ခီပညီ တၢ်လၢ ခီပညီယအိၣ်ဒီးယတၢ်ဆိကမိၣ်မး မ့မ့ၢ်ပှၤလၢ ကွၢ်ဝံၤဒီးဝံၤလီၤန့ၣ်န့ၣ် အဝဲခီပညီ အဝဲဒၣ်ခီပညီန့ၣ် တၢ်လၢနကွၢ်န့ၣ် နတဆိကမိၣ်အီၤဘၣ်န့ၣ် ခီပညီန့ၣ် တၢ်အဆၢတခါခါတန့ၢ်လၢနဂီၢ် ဘၣ်ဆၣ်နာ်က့ဒီး ဒ်သိး ပှၤလၢအကွဲးတၢ်သးဝံၣ်မ့ၢ်ဂ့ၤ ပှၤလၢအတဲ တၢ်ဟ့ၣ်ဂံၢ်ဟ့ၣ်ဘါတၢ်မ့ၢ်ဂ့ၤန့ၣ် ဘၣ်သ့ၣ်တၢ်ကျါန့ၣ် အဝဲကဘၣ်ဆိကမိၣ်ဝဲဒီးကထံၣ်န့ၢ်ဝဲမး. အဃိန့ၣ်ဒီး ယတၢ်ဟ့ၣ်ဂံၢ်ဟ့ၣ်ဘါအံၤ ဘၣ်သ့ၣ်ကဟ့ၣ်ဂံၢ်ဟ့ၣ်ဘါသုဂီၢ် ဘၣ်ဆၣ်နာ်က့ တနီၤနီၤဒီး အဂီၢ်ဒီး ကပာ်ဝဲဒ်လီၤ ထါမဒါလီၤမး ထါမဒါစီၤပံၤနာ်က့ အဒိခဲမ့ၢ်ဘၣ်ကဲသိး တလိၣ်ဘၣ်မး. အဃိန့ၣ် ဖဲပထံၣ်ဘၣ်တၢ်ဖှီၣ်တၢ်နးအခါဒီး ပကွဲးဒ်သိး နာ်က့ယၤန့ၣ် ယအဲၣ်ဒိးကွဲးတၢ်သးဝံၣ်ကဲသိးလၢ အကဲသိးလၢတၢ်သးဝံၣ်ဟးသၣ်အါတစဲးပူၤ ယစံးဝံၤနာ်က့ဒီး ပကွၢ်တၢ်ခဲဒီးပကွဲးလၢဟးသၣ်တဂ့ၤဂီၢ်ဘၣ်. Okay ဒ်န့ၣ်ဒီး bye bye လီၤ တၢ်ဘျုး.